တၢ်ဘျုးဒိၣ်မးလီၤ. တၢ်ဆိကတၢၢ် ပစံးဘျုးကစၢ်ယွၤအဘျုးအဖှိၣ်လီၤ. ကစၢ်ယွၤအဘျုးအဖှိၣ်အဃိသတးဒီး ပချုးန့ၢ်ဘၣ်ဝဲဒၣ်လါ November လၢ 2025 နံၣ်အဝဲအံၤ, ဒီးတနွံညါအံၤန့ၣ်န့ၣ် မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအနွံ အဃိန့ၣ်ဒီး လံာ်စီဆှံလၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး လၢလံာ်စီဆှံသၢတီၤဒ်ပဒီပုၢ်ဝဲၢ်စီၤအံၣ်စရ့လး ဖးဖျါထီၣ်တ့ၢ်ဝဲအသိးန့ၣ်လီၤ. ယတဖးလၢၤဘၣ်. လံာ်စီဆှံတၢတတီၤန့ၣ်န့ၣ် ဖျါဝဲဒၣ်ဖဲလံာ်မးသဲ အဆၢဖးဒိၣ် 7 အဆၢဖိ 24 တုၤလၢ 27, ခံတီၤတတီၤန့ၣ်န့ၣ် လံာ် 1 ကရံၣ်သူး အဆၢဖးဒိၣ် 10 အဆၢဖိ 4, ဒီးသၢဆၢတဆၢန့ၣ် လံာ်ယိၤဘး အဆၢဒိၣ် 22 အဆၢဖိ 21 န့ၣ်လီၤ. ဘၣ်ထွဲဒီးလံာ်စီဆှံတတီၤညါအံၤ တၢ်ဂ့ၢ်အခိၣ်သ့ၣ်လၢပအဲၣ်ဒိး ဒုးသ့ၣ်နီၣ်ထီၣ်လိာ်သကိးပသးန့ၣ်န့ၣ် တၢ်ဂ့ၢ်အခိၣ်တီလၢတနံၤညါအံၤ လၢယပာ်လီၤအီၤန့ၣ် မ့ၢ်ဝဲဒၣ် ဒ်သိးနဟံၣ်ကမုာ် ဒီးကဂၢၢ်ကျၢၤအဂီၢ် သူၣ်နဟံၣ်လၢလၢၢ်ခိၣ်တက့ၢ်. ဒ်သိးနဟံၣ်ကမုာ် ဒီးကဂၢၢ်ကျၢၤအဂီၢ် သူၣ်နဟံၣ်လၢလၢၢ်ခိၣ်တက့ၢ်. တၢ်ကတိၤလၢညါဒ်န့ၣ်လီၤ. လံာ်မးသဲအဆၢဖးဒိၣ် 7 အဆၢဖိ 24 တုၤလၢ 27 န့ၣ်န့ၣ် ပထံၣ်ဘၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ် ပှၤခံဂၤ မ့တမ့ၢ်ပှၤခံဖုအဂ့ၢ်အကျိၤန့ၣ်လီၤ. ပထံၣ်ဘၣ်ဝဲဒၣ်လၢပှၤခံဂၤန့ၣ်န့ၣ် အိၣ်ဒီးတၢ်သူၣ်လီၤဝဲဒၣ်ဟံၣ် လၢတၢ်လီၢ်လၢအလီၤဆီလိာ်သးန့ၣ်လီၤ. ပှၤကူၣ်ဘၣ်ကူၣ်သ့ လၢအသူၣ်လီၤလၢဟံၣ်လၢလၢၢ်အဖီခိၣ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢ မ့ၢ်ဝဲဒၣ်တၢ်လၢအဂၢၢ်အကျၢၤဝဲ တၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်ဟဲဒ်လဲၣ်ဒ်လဲၣ်နာ်သက့န့ၣ်န့ၣ် အိၣ်ဂၢၢ်ကျၢၤသ့ဝဲဒၣ်ခီဖျိလၢ သူၣ်လီၤအသးလၢလၢၢ်ခိၣ်အဂ့ၢ်န့ၣ်လီၤ. ဒီးပှၤခံဖုတဖု ဒီးပှၤခံဂၤတဂၤန့ၣ်န့ၣ် သူၣ်လီၤဝဲဒၣ်အဟံၣ်စ့ၢ်ကီးန့ၣ်လီၤ. ဒီးသူၣ်လီၤဝဲဒၣ်လၢမဲမုၢ်ခိၣ်န့ၣ် ပသ့ၣ်ညါဘၣ်ဝဲ. အဃိသတးဒီးပထံၣ်ဘၣ်တုၤမ့ၢ် တၢ်ဟဲစူၢ်ထံလုာ်ဘၢဒီးကလံၤအူတၢ်န့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢဟံၣ်အတၢ်လီၢ်ပှီၢ်န့ၣ်ဒိၣ်ဝဲဒၣ်န့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ်လၢ အဝဲသ့ၣ်ခံဂၤသူၣ်လီၤဟံၣ်န့ၣ်န့ၣ် တၢ်လီၤဆီလိာ်သးန့ၣ်အိၣ်ဝဲ, တဂၤန့ၣ်သူၣ်လီၤဝဲဒၣ်လၢလၢၢ်အဖီခိၣ်, ဒီးတဂၤန့ၣ်န့ၣ် သူၣ်လီၤဝဲဒၣ်လၢမဲမုၢ်ခိၣ်န့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် အဝဲသ့ၣ်ခံဂၤလၢာ် လၢတၢ်ကွၢ်ဆၢၣ်မဲာ်အဖီခိၣ်န့ၣ်န့ၣ် မ့ၢ်ဒၣ်တၢ်ဂ့ၢ်တမံၤဃီန့ၣ်လီၤ. တၢ်ဂ့ၢ်လၢပှၤခံဂၤသူၣ်ထီၣ်ဝဲဒၣ်အဟံၣ်န့ၣ်န့ၣ် ပထံၣ်ဘၣ်ဝဲဒၣ်တၢ်ကီတၢ်ခဲ တၢ်လၢအဟဲမၤတံာ်တာ် တၢ်လၢအမၤလီၤပှီၢ်ဝဲဒၣ်အဟံၣ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢတၢ်ဂ့ၢ်အိၣ်သၢခါန့ၣ်လီၤ. တၢ်ဂ့ၢ်တၢတခါန့ၣ်န့ၣ် မ့ၢ်ဝဲဒၣ်တၢ်ဟဲစူၢ်န့ၣ်လီၤ. ဒီးခံခါတခါန့ၣ်န့ၣ် မ့ၢ်ဝဲဒၣ်ထံလုာ်ဘၢ, ဒီးသၢခါတခါန့ၣ်န့ၣ် မ့ၢ်ဝဲဒၣ်ကလံၤအူတၢ်န့ၣ်လီၤ. ပထံၣ်ဘၣ်ဝဲဒၣ်လၢတၢ်လၢတၢ်ဟဲစူၢ်န့ၣ် မ့ၢ်ဝဲဒၣ်တၢ်ကီတၢ်ခဲ တၢ်ကိၢ်တၢ်ဂီၤ ဒီးတၢ်လီၤပျံၤလီၤဖုးသ့ၣ်တဖၣ်န့ၣ်လီၤ. မ့မ့ၢ်ထံလုာ်ဘၢတၢ်န့ၣ် မ့ၢ်ဝဲဒၣ် တၢ်လၢအဒိၣ်ဘၢပှၤ, ပတဲဒ်မးလၢပစိၤပဆၢကတီၢ်ခဲအံၤ တၢ်လၢအဒိၣ်ဘၢပှၤလၢအမ့ၢ်ဝဲဒၣ် လုၢ်လၢ် ထူသနူသ့ၣ်တဖၣ်မ့ၢ်ဂ့ၤ, ဒီးတနီၤကျိၣ်စ့မ့ၢ်ဂ့ၤ, တနီၤလၢတၢ် ပတဲဒ်မးလၢတၢ်စိတၢ်ကမီၤမ့ၢ်ဂ့ၤ, ဒီး media သ့ၣ်တဖၣ်မ့ၢ်ဂ့ၤ, တၢ်လၢအလုၢ်ဘၢပှၤသ့ၣ်တဖၣ်န့ၣ်န့ၣ် ဟဲဒီးမၤဟးဂီၤဝဲဒၣ်ဖံဖိဃီဖိသ့န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ထံလုာ်ဘၢန့ၣ်လီၤ. မ့မ့ၢ်ဝဲဒၣ်လၢကလံၤအူတၢ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢအမ့ၢ်ဝဲဒၣ်တၢ်ကတိၤလၢအဒုးဆံးဒုးစှၤလီၤတၢ်, ဒီးတၢ်ဝံသဲကလၤသ့ၣ်တဖၣ်လၢပနၢ်ဟူဘၣ်လၢအကမၤလီၤမုၢ်လီၤဖးဝဲဒၣ် ပဟံၣ်ပဃီသ့ၣ်တဖၣ်န့ၣ်လီၤ. ဒီးပထံၣ်ဘၣ်ဝဲဒၣ်လၢတၢ်ကတိၤမုၢ်မဆါတနံၤညါအံၤလၢတၢ်ကတိၤတဖျၢၣ်အဃိန့ၣ်န့ၣ် ဟံၣ်ဖိဃီဖိန့ၣ်န့ၣ် ဘၣ်လီၤမုၢ်လီၤဖးဝဲ အဃိသတးဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်သၢခါ လၢဟံၣ်ခံဖျၢၣ် လၢအသူၣ်လီၤသးလၢအတၢ်အိၣ်သးလီၤဆီလိာ်သးအဂ့ၢ်အကျိၤန့ၣ်လီၤ. အဃိသတးဒီးပအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပဝဲဒၣ်ယွၤအပှၤဂီၢ်မုၢ် ဒီးလီၤဆီဒၣ်တၢ်ပဝဲဒၣ်လၢအမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိသ့ၣ်တဖၣ်န့ၣ်န့ၣ် ပကမ့ၢ်သကိးပှၤသ့ၣ်တဖၣ်လၢအသူၣ်လီၤပဟံၣ်လၢလၢၢ်ဖီခိၣ်တက့ၢ်. လံာ် 1 ကရံၣ်သူး အဆၢဖးဒိၣ် 10 အဆၢဖိ 4 ပာ်ဖျါထီၣ်ဝဲဒၣ်လၢ ကစၢ်ခရံာ်မ့ၢ်လၢၢ်န့ၣ်လီၤ. တၢ်လၢလၢၢ်န့ၣ် ပသ့ၣ်ညါဘၣ်ပဝဲဒၣ်ကိးဒ်နီၢ်ဂၤဒဲး မ့ၢ်ဝဲဒၣ်တၢ်လၢအဂၢၢ်အကျၢၤဒီးအမါတခါန့ၣ်လီၤ. အဃိသတးဒီး တုၤမ့ၢ်ပမ့ၢ်ဆီလီၤ ပမ့ၢ်ဘှီထီၣ်ဝဲဒၣ်ပဟံၣ်လၢလၢၢ်ခိၣ်န့ၣ်န့ၣ် တၢ်ကီတၢ်ခဲန့ၣ်န့ၣ် ပတဲဒ်မးလၢကဟဲဒၣ်ကယၢၢ် ဘၣ်ဆၣ်နာ်က့န့ၣ်န့ၣ် လီၤပှီၢ်ဝဲတန့ၢ်ဘၣ်. အဃိသတးဒီး မ်ပကမ့ၢ်သကိးပှၤသ့ၣ်တဖၣ်လၢ သူၣ်လီၤပတၢ်အိၣ်မူ ဒီးသူၣ်လီၤပဟံၣ်လၢလၢၢ်လၢအမ့ၢ်ဝဲဒၣ်ခရံာ် ဒ်လံာ် 1 ကရံၣ်သူးအဆၢဖးဒိၣ် 10 အဆၢဖိ 4 ပာ်ဖျါဝဲဒၣ်အသိးန့ၣ်လီၤ. ဒီးပသုတမ့ၢ်ပှၤသ့ၣ်တဖၣ်လၢအသူၣ်လီၤလၢအဟံၣ်လၢမဲမုၢ်ခိၣ်တဂ့ၤ. တၢ်လၢမဲန့ၣ်ပသ့ၣ်ညါလီၤ. မ့ၢ်ဒၣ်လၢၢ်ဖိပြံပြံဖိဒီးဘၣ်တၢ်ယီဃုာ်အီၤလၢဟီၣ်ခိၣ်ဒီးကပံာ်သ့ၣ်တဖၣ်န့ၣ်လီၤ. တမ့ၢ်ဝဲဒၣ်တၢ်ဂၢၢ်တၢ်ကျၢၤဘၣ်. အဃိသတးဒီးတုၤမ့ၢ်တၢ်ကွၢ်ဆၢၣ်မဲာ်ဟဲန့ၣ်ဒီး ပထံၣ်ဘၣ်ဝဲဒၣ်လၢ တၢ်လီၤပှီၢ်န့ၣ်ဒိၣ်ဝဲဒၣ်န့ၣ်လီၤ. အဃိသတးဒီး ပအဲၣ်ဒိးဟ့ၣ်ဂံၢ်ဘါက့ၤပဝဲဒၣ်ယွၤအပှၤဂီၢ်မုၢ်ဒီး ဒူၣ်ဖိထၢဖိသ့ၣ်တဖၣ်လၢ မ်ပကမ့ၢ်သကိးပှၤသ့ၣ်တဖၣ်လၢသူၣ်လီၤတၢ်အိၣ်မူလၢလၢၢ်ဖီခိၣ်, သုတသူၣ်လီၤဝဲဒၣ် ပဟံၣ်လၢမဲမုၢ်ခိၣ်လၢအမ့ၢ်ဝဲဒၣ်ဟီၣ်ခိၣ်တဂ့ၤန့ၣ်န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤပဝဲဒၣ်သ့ၣ်တဖၣ်န့ၣ်လီၤ. ဟံၣ်တနီၤနီၤပသ့ၣ်ညါဘၣ် ကလီၤဝါတဲဝဲဒၣ်လၢ house န့ၣ်န့ၣ် ပသ့ၣ်ညါဘၣ်လၢမ့ၢ်ဝဲဒၣ် building သ့ၣ်တဖၣ်, ဘၣ်တၢ်သူၣ်ထီၣ်အီၤန့ၣ်န့ၣ် ပတဲဒံးမးလၢအနံၣ်ယံာ်အလါအါန့ၣ်န့ၣ် ဟးဂီၤသ့လီၤ. ပထံၣ်ဘၣ်ဝဲဒၣ်လၢကီၢ်အမဲရကၤအပူၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢဟံၣ်လၢအလီၢ်လံၤသ့ၣ်တဖၣ်န့ၣ်န့ၣ် တၢ်ဖိတၢ်လံၤကျးကွံာ်ဝဲ, ဒီးပတဲဒံးမးလၢထံကျိသ့ၣ်တဖၣ်မ့ၢ်ဂ့ၤ, မ့ၣ်အူသ့ၣ်တဖၣ်မ့ၢ်ဂ့ၤန့ၣ်န့ၣ် တဘၣ်လီၢ်ဘၣ်စးဘၣ်, ဒီးတၢ်ဖိတၢ်လံၤလၢအဂုၤအဂၤသ့ၣ်တဖၣ်စ့ၢ်ကီးန့ၣ်န့ၣ် တဘၣ်လီၢ်ဘၣ်စးဘၣ်. အဃိသတးဒီး ပသ့ၣ်ညါဘၣ်လၢအဝဲသ့ၣ်တဲဝဲဒၣ်လၢ ဟံၣ်တဖျၢၣ်လၢအလီၢ်လံၤလံန့ၣ်န့ၣ် တုၤမ့ၢ်ပှၤတဂၤလၢကပှ့ၤဒီးကအိၣ်က့ၤကသ့အဂီၢ်န့ၣ်န့ၣ် ကဘၣ် remodel ကဒါက့ၤအီၤန့ၣ်လီၤ. အဃိန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ တုၤမ့ၢ်ပှၤ remodel အီၤန့ၣ်န့ၣ် အခီပညီန့ၣ်န့ၣ် ဟံၣ်တဖျၢၣ်န့ၣ် address ဒီးအခါအိၣ်ပှဲၤဖျၢၣ်ပှဲၤဖျၢၣ်န့ၣ်န့ၣ် အိၣ်ဒၣ်အတၢ်လီၤ. ဘၣ်ဆၣ်နာ်က့န့ၣ်န့ၣ် တုၤမ့ၢ်ပှၤ remodel ကဒါက့ၤအီၤန့ၣ်န့ၣ် ပှၤပၢလီၤဝဲဒၣ်တၢ်ဖိတၢ်လံၤလၢအပတီၢ်ထီန့ၢ်ဒံးအလီၢ်ဒံး, ဂ့ၤန့ၢ်ဒိၣ်န့ၢ်ဒံးအလီၢ်ဒံး, ဒီးတုၤမ့ၢ်တၢ်ဆၢကတီၢ်လၢ ပှၤကဘၣ်ဆါန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပှၤဆါစ့ၢ်ကီးအပှ့ၤန့ၣ်န့ၣ် လီၤဂာ်ဒ်သိးလၢဟံၣ်အသီလီၤ. အဃိန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်နီၢ်ခိ ပတဲဒံးမးလၢဟံၣ် လၢကလီၤဝါတဲဝဲဒၣ်လၢ house န့ၣ်လီၤ. အဃိန့ၣ်န့ၣ် လၢသူၣ်လၢသးလၢအမ့ၢ်ဝဲဒၣ် home ပမ့ၢ်ကွၢ်ကဒါက့ၤကလီၤဝါ တၢ်ကျိာ်ထံလၢပပှၤကညီန့ၣ်န့ၣ် ကမ့ၢ်ဝဲဒၣ်ဟံၣ်ဖိဃီဖိဒီး family သ့ဝဲဒၣ်န့ၣ်လီၤ. မ့မ့ၢ်ဝဲဒၣ်လၢ home န့ၣ်န့ၣ် မ့ၢ်ဝဲဒၣ်တၢ်လၢ အဒုးသ့ၣ်နီၣ်ထီၣ်က့ၤ ပဝဲဒၣ်ခရံာ်ဖိလံာ်ပျဲၢ်ဘီၣ်လၢ ကစၢ်ယွၤဒုးအိၣ်ထီၣ်ဝဲ ဒီးကစၢ်ယွၤန့ၣ်န့ၣ် မ့ၢ်တၢ်ဂၢၢ်တၢ်ကျၢၤလီၤ. ဘၣ်ဆၣ်နာ်က့ ပဝဲဒၣ်တနီၤနီၤန့ၣ်န့ၣ် ပတဲဒံးမးလၢ ပသူၣ်ထီၣ်ဝဲဒၣ်ပဟံၣ်ပဃီဝံၤအလီၢ်ခံန့ၣ်န့ၣ် တၢ်ဆံးလီၤစှၤလီၤ တၢ်ကဒံကဒါန့ၣ်အိၣ်ထီၣ်ဝဲသ့. အဃိသတးဒီးတနံၤညါအံၤန့ၣ်န့ၣ် ပက remodel စ့ၢ်ကီးဝဲဒၣ် ပ home လၢအမ့ၢ်ဝဲဒၣ် Christian home န့ၣ်န့ၣ် ပကဘၣ်မ့ၢ်စ့ၢ်ကီးပှၤလၢအမၤသီထီၣ်က့ၤဝဲဒၣ် ပတၢ်လၢအလိၣ်ဒီးပှၤသ့ၣ်တဖၣ်န့ၣ်လီၤ. အဃိသတးဒီးလၢတၢ်ဂ့ၢ်အံၤအဖီခိၣ်န့ၣ်န့ၣ် ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး ဒ်သိးပဟံၣ်ကမုာ်ဒီးကဂၢၢ်ကျၢၤအဂီၢ်န့ၣ်န့ၣ် တၢ်ဂ့ၢ်တနံၤညါအံၤ လၢပကဒုးသ့ၣ်နီၣ်ထီၣ်လိာ်သကိးပသးန့ၣ်န့ၣ် အိၣ်ဝဲဒၣ်ခွံထံၣ်န့ၣ်လီၤ. အဃိသတးဒီး တၢ်လၢပကမၤသီထီၣ်က့ၤဝဲဒၣ် ပခရံာ်ဖိဟံၣ်ဖိဃီဖိ ဒီးကမ့ၢ်စ့ၢ်ကီးတၢ်လၢအဒုးသ့ၣ်နီၣ်ထီၣ်က့ၤဝဲဒၣ် ပဝဲဒၣ်ဖိလံၤသူၣ်ဘီၣ်သးစၢ်သ့ၣ်တဖၣ်လၢသုကသူၣ်ထီၣ်ဝဲဒၣ်သုဟံၣ်ခါဆူညါအဂီၢ်န့ၣ်လီၤ. မ့မ့ၢ်ပဝဲဒၣ်မိၢ်ပၢ်သ့ၣ်တဖၣ်လၢပသူၣ်ထီၣ်တ့ၢ်သ့ၣ်တဖၣ်န့ၣ်န့ၣ် တၢ်လၢအဆံးအစှၤလီၤတၢ်မနုၤလဲၣ်န့ၣ်န့ၣ် တနံၤညါအံၤ ပက remodel ကဒါက့ၤအီၤ ပကက့ၤမၤသီထီၣ်ကဒါက့ၤအီၤန့ၣ်န့ၣ် တၢ်တၢတဘီန့ၣ်န့ၣ် သူၣ်လီၤအီၤလၢ တၢ်အဲၣ်ယွၤပျံၤယွၤ, သူၣ်ထီၣ်လၢတၢ်အဲၣ်ယွၤပျံၤယွၤ. လံာ် 5 မိၤၡ့အဆၢဖးဒိၣ် 6 အဆၢဖိ 5 န့ၣ် ပာ်ဖျါထီၣ်ဝဲဒၣ်, ဒီးနဘၣ်အဲၣ်ကစၢ်ယွၤလၢနသူၣ်ကံၢ်နသးလဲ အခီပညီန့ၣ်န့ၣ် ကစၢ်ယွၤတဲဝဲဒၣ်, ကစၢ်ယွၤလၢအတ့လီၤပှၤတဂၤန့ၣ်န့ၣ် ပကဘၣ်အဲၣ်အီၤလၢပသူၣ်ကံၢ်ပသးလဲ ပဂံၢ်ပဘါဒီးတၢ်လၢအိၣ်ဒီးပှၤခဲလၢာ်န့ၣ်န့ၣ် ပကဘၣ်အဲၣ်ကစၢ်ယွၤန့ၣ်လီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်န့ၣ်လီၤ. ဒီးပကဘၣ်ပျံၤကစၢ်ယွၤန့ၣ်န့ၣ် ပကဘၣ်ပိာ်ကျဲ လံာ်ထါစံးထီၣ်ပတြၢၤအယုၢ် 128 အဆၢဖိ 1 တုၤလၢ 4 န့ၣ်န့ၣ် ပထံၣ်ဘၣ်ဝဲဒၣ်လၢပှၤလၢအပျံၤကစၢ်ယွၤအကျဲန့ၣ်န့ၣ် အဖိအမါန့ၣ်န့ၣ် ကဘၣ်ဆိၣ်ဂ့ၤဆိၣ်ဝါန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးဟံၣ်ဃီလၢပသူၣ်ထီၣ်တ့ၢ်ဝဲန့ၣ်န့ၣ် ပကမၤ ပကအိၣ်ဒီး တၢ်အဲၣ်ယွၤပျံၤယွၤန့ၣ် မ့ၢ်တၢ်လၢအရ့ဒိၣ်လီၤ. တုၤမ့ၢ်ပအဲၣ်ယွၤပျံၤယွၤလံန့ၣ်န့ၣ် ပဟံၣ်ဃီန့ၣ်န့ၣ် ကမုာ်ဒီးကဂၢၢ်ကျၢၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢတဘီ. တၢ်ခံဘီတဘီလၢပကဘၣ်သူၣ်ထီၣ်အီၤန့ၣ်န့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံ. လံာ် 1 ကရံၣ်သူးအဆၢဖးဒိၣ် 13 အဆၢဖိ 13 န့ၣ် တဲဝဲဒၣ်, ဒီးခဲကနံၣ်အံၤ တၢ်နာ်တၢ်မုၢ်လၢ်တၢ်အဲၣ်တၢ်ကွံ သၢမံၤန့ၣ်အိၣ်ဒီးတၢ် တၢ်လၢအဒိၣ်ကတၢၢ်အကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. အဃိသတးဒီး ပထံၣ်ဘၣ်ဝဲဒၣ်လၢဟံၣ်တဖျၢၣ်အပူၤန့ၣ် အိၣ်ဒီးတၢ်နာ် တၢ်မုၢ်လၢ်ဒီးတၢ်ခဲလၢာ်အခိၣ်သ့ၣ်န့ၣ်မ့ၢ်ဝဲဒၣ် တၢ်လၢအရ့ဒိၣ်ကတၢၢ်န့ၣ်မ့ၢ်ဝဲဒၣ်တၢ်အဲၣ်တၢ်ကွံန့ၣ်လီၤ. ဟံၣ်တဖျၢၣ်အပူၤန့ၣ်န့ၣ် ဒ်ပတဲတ့ၢ်အသိးအိၣ်ဒီးတၢ်နာ်, တၢ်နာ်န့ၣ်န့ၣ် ပနာ်ဝဲဒၣ်ကစၢ်ယ့ၣ်ၡူးခရံာ် ဒီးပအိၣ်ဒီးတၢ်စူၢ်တၢ်နာ်တမံၤဃီန့ၣ်န့ၣ် မ့ၢ်ဝဲဒၣ်တၢ်လၢအဘၣ်လီၤ. ဒီးတၢ်မုၢ်လၢ်န့ၣ်န့ၣ် ပဝဲဒၣ်ဟံၣ်ဖိဃီဖိသ့ၣ်တဖၣ် ပအိၣ်ဒီးပတၢ်မုၢ်လၢ် တဂၤတမံၤတဂၤတမျိုးန့ၣ်န့ၣ် ပသ့ၣ်ညါ, ဒီးပတဲဒ်မးလၢ အိၣ်ဒီးပှၤကိးဂၤဒဲးန့ၣ်လီၤ. ဘၣ်ဆၣ်တၢ်သ့ၣ်တဖၣ်န့ၣ်န့ၣ် မ့ၢ်တၢ်လၢအရ့ဒိၣ်လၢဟံၣ်ဖိဃီပူၤန့ၣ်လီၤ. ဒီးတၢ်အဲၣ်တၢ်ကွံစ့ၢ်ကီးန့ၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. တၢ်အဲၣ်တၢ်ကွံန့ၣ်န့ၣ် ရ့ဒိၣ်လၢဖဲအံၤ ပတဲဒ်မးလၢပအိၣ်မူအခဲအံၤတကးဘၣ် လၢခံတဃၣ်ဒၣ်လဲာ်န့ၣ်န့ၣ် အဝဲန့ၣ်န့ၣ် ရ့ဒိၣ်စ့ၢ်ကီးဝဲဒၣ် တုၤမ့ၢ်ပက့ၤထီၣ်လၢ မူခိၣ်လၢကစၢ်ယွၤအိၣ်လံန့ၣ် နာ်က့န့ၣ်န့ၣ် တၢ်အဲၣ်တၢ်ကွံန့ၣ်န့ၣ် အိၣ်ဒံးဝဲ, မ့မ့ၢ်တၢ်နာ်တၢ်မုၢ်လၢ်သ့ၣ်တဖၣ်န့ၣ် လၢထီၣ်ပှဲၤထီၣ်လံ. အဃိန့ၣ်န့ၣ် သရၣ်ဖးဒိၣ်စီၤပီလူးတဲဝဲဒၣ်လၢ တၢ်ခဲလၢာ်န့ၣ်န့ၣ် တၢ်အဲၣ်တၢ်ကွံန့ၣ် အရ့ဒိၣ်ကတၢၢ်လီၤ. လံာ်ကရံၣ်သူးပာ်ဖျါထီၣ်ဝဲဒၣ်ဒ်အံၤ, အဃိသတးဒီး မ်ဟံၣ်ဖိဃီဖိသ့ၣ်တဖၣ် သုတဆံးလီၤစှၤလီၤလၢ တၢ်အဲၣ်တၢ်ကွံလိာ်သကိးသးတဂ့ၤ. ပတၢ်အဲၣ်တၢ်ကွံမ့ၢ်တအိၣ်လၢဟံၣ်ပူၤဃီပူၤဘၣ်န့ၣ်န့ၣ် တၢ်အမုာ်အိၣ်ဝဲတသ့ဘၣ်. အဃိန့ၣ်န့ၣ် သူၣ်ထီၣ်လၢတၢ်အဲၣ်တၢ်ကွံန့ၣ်န့ၣ် ပဟံၣ်န့ၣ်န့ၣ် ကဂၢၢ်ကျၢၤဝဲဒၣ်န့ၣ်လီၤ. တၢ်သၢဘီတဘီန့ၣ်န့ၣ် တဲဝဲဒၣ်တၢ်ဃူတၢ်ဖိး, ပကဘၣ်သူၣ်ထီၣ်လၢတၢ်ဃူတၢ်ဖိး. လံာ်ထါစံးထီၣ်ပတြၢၤအယုၢ် 133 အဆၢဖိ 1 တုၤလၢ 3 န့ၣ် ပာ်ဖျါထီၣ်ဝဲဒၣ် ဒီပုၢ်ဝဲၢ်န့ၣ် မ့ၢ်အိၣ်ဝဲဒၣ်လၢသးတဖျၢၣ်ဃီန့ၣ်န့ၣ် ဂ့ၤထဲလဲၣ်ဒီးမုာ်ထဲလဲၣ်န့ၣ်န့ၣ် ပတဲအလီၢ်တအိၣ်လၢၤဘၣ်. လၢခံန့ၣ်န့ၣ် တၢ်ဆိၣ်ဂ့ၤဆိၣ်ဝါန့ၣ်န့ၣ် ကပိာ်ထွဲအခံန့ၣ်လီၤ. အဝဲအံၤန့ၣ်န့ၣ် ပလံာ်စီဆှံလၢအဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. အဃိသတးဒီး ပကွၢ်ကဒါက့ၤဝဲဒၣ် ဆၣ်ဖိကီၢ်ဖိအကျါလၢအမ့ၢ်ဝဲဒၣ်တၢၢ်တကလုာ်န့ၣ်န့ၣ် ပသ့ၣ်ညါဘၣ်ကိးဒံနီၢ်ဂၤဒဲးန့ၣ်လီၤ. အဝဲဒၣ်အခိၣ်အနၢ်တအိၣ်ဘၣ်. ဘၣ်ဆၣ်နာ်က့န့ၣ်န့ၣ် အိၣ်ဒီးတၢ်ဃူတၢ်ဖိးဂ့ၤဒိၣ်မး, တၢ်တခါဂ့ၤတၢ်အီၣ်တခါဂ့ၤလၢအဝဲသ့ၣ်စိာ်န့ၣ် စိာ်သကိးဝဲဒၣ် ဃူဃူဖိးဖိးန့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ်န့ၣ် ကတဲာ်ကတီၤဃာ်ဝဲဒၣ်တၢ်အီၣ်ဒီးတၢ်ကီတၢ်ခဲတအိၣ်ဒီးအဝဲသ့ၣ်ဘၣ်. တၢ်လၢတၢ်ဃူတၢ်ဖိးန့ၣ်န့ၣ် ဒုးဆူၣ်ထီၣ်ဝဲဒၣ် ပတၢ်အိၣ်မူအတၢ်လဲၤကျဲဆူညါ, ဒီးဟ့ၣ်ပှၤတၢ်မၤနၢၤ, ဒီးဟ့ၣ်ပှၤတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. မဟါကန့ၣ် ပကိးသကိးသ့ၣ်န့ၣ်န့ၣ် ပသ့ၣ်ညါလီၤ. သ့ၣ်တခိၣ်န့ၣ်န့ၣ် ကလဲၤကၤဝဲဒၣ်ဆူကျဲမုၢ်ခိၣ်န့ၣ် ယတဲလီၤ. ကါန့ၣ်ကဟဲအါ, ကါန့ၣ်ကဟဲဝဲ, အဃိသတးဒီးတုၤမ့ၢ်မ့ၢ်လီၤတဘျီဃီန့ၣ်န့ၣ် ပမ့ၢ်မၤသကိးကချ့တစဲးဒီးကဂ့ၤဒိၣ်လီၤ. တုၤမ့ၢ်သ့ၣ်ကၤလီၤတဘျီဃီန့ၣ်န့ၣ် ပထံၣ်ဘၣ်ဝဲဒၣ်လၢ တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် လဲၤဒီးမၤသကိးဝဲဒၣ်ချ့ဒိၣ်မး, အဃိသတးဒီးပာ်ဖျါထီၣ်ဝဲဒၣ်တၢ်ဃူတၢ်ဖိး, အဃိသတးဒီး ယသးပ့ၤနီၣ်တသ့ဘၣ်. အဃိသတးဒီး အဝဲအံၤပာ်ဖျါထီၣ်ဝဲဒၣ် တၢ်ဃူတၢ်ဖိးလၢအဟ့ၣ်တၢ်မၤနၢၤတခါန့ၣ်လီၤ. အဝဲအံၤန့ၣ်န့ၣ် မ်ပကမ့ၢ်သကိးပှၤသ့ၣ်တဖၣ် လၢဟံၣ်ပူၤဃီပူၤန့ၣ်န့ၣ် ပကအိၣ်ဒီးတၢ်ဃူတၢ်ဖိးန့ၣ်တက့ၢ်. တၢ်လွံၢ်ဘီတဘီန့ၣ်န့ၣ် တဲဝဲဒၣ် ပကဘၣ်သူၣ်ထီၣ်အီၤစ့ၢ်ကီးလၢ တၢ်ဆီၣ်လီၤသးန့ၣ်လီၤ. လံာ်လူၤကၣ်အဆၢဖးဒိၣ် 14 အဆၢဖိ 11 န့ၣ် တဲဝဲဒၣ် ပှၤလၢအဆီၣ်လီၤအသးန့ၣ် တၢ်ကပာ်ထီၣ်ထီအီၤ. အဃိန့ၣ်န့ၣ် မ်ပကမ့ၢ်သကိးပှၤလၢအဆီၣ်လီၤသးန့ၣ်တက့ၢ်. ပကွၢ်ကဒါက့ၤတၢ်ဆီၣ်လီၤသး လံာ်စီဆှံပူၤပာ်ဖျါထီၣ်ဝဲဒၣ်စီၤဒၤဝံး အဟံၣ်ဖိဃီဖိ, ပကွၢ်ကဒါက့ၤအဝဲဒၣ်န့ၣ်ဝဲဒၣ်စီၤပၤစီၤစီလူးအဖိမုၣ်န့ၣ်န့ၣ် တၢ်အဲၣ်တၢ်ကွံလၢအမံၤပှၢ်န့ၣ် ပတဲဒ်မးလၢအမံၤပှၢ်န့ၣ် ကွၢ်အီၤတမုာ်ဘၣ်. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢတၢ်ဘၣ်ဂံာ်ဂုာ်အိၣ်ဝဲဒၣ်လၢဟံၣ်ပူၤဃီပူၤန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် စီၤဒၤဝံးန့ၣ်မ့ၢ်ဝဲဒၣ်ပှၤတဂၤလၢအဆီၣ်လီၤသး အဃိသတးဒီး ပထံၣ်ဘၣ်ဝဲဒၣ်လၢ အဝဲဒၣ်အိၣ်ဒီးတၢ်မၤနၢၤ လဲၤခီဖျိဝဲဒၣ်သ့ ခီဖျိလၢကစၢ်ယွၤပာ်ထီၣ်ထီအီၤ ခီဖျိလၢအဆီၣ်လီၤသးအဃိန့ၣ်လီၤ. ဒ်န့ၣ်အသိးစ့ၢ်ကီးလီၤ. ပှၤဟံၣ်ဖိဃီဖိအကျါတဒူၣ်လၢအမ့ၢ်ဝဲဒၣ်စီၤအံၤစဲး, တၢ်လၢစီၤအံၤစဲးန့ၣ် အဖိဒၣ်ထဲခံဂၤန့ၣ်လီၤ. စီၤယၤကိာ်ဒီးစီၤအံၣ်စရ့လးန့ၣ်လီၤ. ခီဖျိလၢဒီပုၢ်ဝဲၢ်ခံဂၤအံၤန့ၣ်န့ၣ် အပၢ်ဟ့ၣ်အီၤတၢ်ဆိၣ်ဂ့ၤ ဒီးပတဲဒ်မးလၢဂုာ်န့ၢ်ဝဲအဃိသတးဒီး ဒီပုၢ်ဝဲၢ်ခံဂၤန့ၣ်န့ၣ် ကွၢ်ဝဲဒၣ်လိာ်သးတမုာ်လၢၤဘၣ်. အဃိသတးဒီး ကဲထီၣ်ဝဲဒၣ်တၢ်ဃုမၤသံလိာ်သး အဃိသတးဒီးပထံၣ်ဘၣ်ဝဲဒၣ်လၢစီၤယၤကိာ်န့ၣ်န့ၣ် တုၤမ့ၢ်အဝဲဒၣ်လဲၤဃ့ၢ်ထီၣ်ဝံၤအလီၢ်ခံန့ၣ်န့ၣ် ပထံၣ်ဘၣ်ဝဲဒၣ်လၢ လဲၤမၤန့ၢ်ဝဲဒၣ်တၢ်ဆီၣ်လီၤသးလၢအမံၤပှၢ်အအိၣ်န့ၣ်လီၤ. အကဘၣ်မၤန့ၢ်ဝဲဒၣ်အမါလၢအမ့ၢ်နီၢ်ရၤဃံလၤန့ၣ်န့ၣ် အမံၤပှၢ်တဲအီၤလၢနဘၣ်မၤတၢ် 7 နံၣ်, မၤတၢ် 7 နံၣ်ဝံၤအလီၢ်ခံန့ၣ်န့ၣ် ပှၤတဟ့ၣ်အီၤနီၢ်ရၤဃံလၤဒံးဘၣ်. ဟ့ၣ်ဝဲဒၣ်လၢနီၢ်လ့အါန့ၣ်လီၤ. အဃိသတးဒီးဘၣ်ဆဲးမၤကဒီးတၢ်, အဃိသတးဒီးအဝဲဒၣ်ဆီၣ်လီၤသးဒီးတူၢ်ဆါအသးန့ၣ်လီၤ. မုၢ်တနံၤလၢအဝဲဒၣ်မၤလၢထီၣ်ပှဲၤထီၣ်န့ၢ်အမံၤပှၢ်န့ၣ် ဝံၤအလီၢ်ခံန့ၣ်န့ၣ် ပထံၣ်ဘၣ်ဝဲဒၣ်လၢ သးလၢအဆီၣ်လီၤသး လၢယကက့ၤလၢယဝဲၢ်အအိၣ်လီၤ. ယကဆီၣ်လီၤယသးန့ၣ်န့ၣ် သးလၢအဆီၣ်လီၤသးန့ၣ်န့ၢ်ဝဲဒၣ်အဃိသတးဒီး ပထံၣ်ဘၣ်ဝဲဒၣ်လၢ အဝဲဒၣ်က့ၤတဘျီဃီန့ၣ်န့ၣ် အိၣ်ဒီးတၢ်ဆီၣ်လီၤသးအဃိသတးဒီး လံာ်စီဆှံပာ်ဖျါထီၣ်ဝဲဒၣ်လၢဒီပုၢ်ဝဲၢ်ခံဂၤလၢအဃုမၤသံလိာ်သး လၢပတဲဒ်မးလၢ ဆၢကတီၢ်လၢအပူၤကွံာ် ဘၣ်ဆၣ်မုၢ်တနံၤလၢအိၣ်ဒီးတၢ်ဆီၣ်လီၤသးနီၢ်နီၢ်န့ၣ် မဲာ်ထံလၢအမ့ၢ်ဝဲဒၣ်တၢ်အဲၣ်တၢ်သးကညီၤမဲာ်ထံန့ၣ်လီၤဝဲဒၣ်န့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးလၢဟံၣ်ပူၤဃီပူၤ မိၢ်ပၢ်ဖိသ့ၣ်တဖၣ်န့ၣ်န့ၣ် ပမ့ၢ်ဆီၣ်လီၤသကိးပသးန့ၣ်န့ၣ် တၢ်ဒိၣ်ထီၣ်လဲၢ်ထီၣ်ကအိၣ်ဝဲဒၣ်လၢပဟံၣ်ပူၤ ဒီးပဟံၣ်န့ၣ်န့ၣ် ကမုာ်ဒီးကဂၢၢ်ကျၢၤဝဲဒၣ်န့ၣ်လီၤ. တၢ်ဂ့ၢ်ယဲၢ်ခါတခါန့ၣ်န့ၣ် တဲဝဲဒၣ်ပကဘၣ်သူၣ်ထီၣ်အီၤလၢတၢ်သးတီ လံာ်နီၢ်ရူၤသးအဆၢဖးဒိၣ် 1 အဆၢဖိ 16, 17 န့ၣ် ပာ်ဖျါထီၣ်ဝဲဒၣ်လၢ နီၢ်ရူၤသးဒီးအမံၤပှၢ်နီၢ်နၤအမံအဂ့ၢ်န့ၣ်လီၤ. ပထံၣ်ဘၣ်ဝဲဒၣ်လၢ နီၢ်နၤအမံန့ၣ်န့ၣ် ခီဖျိလၢတၢ်သၣ်ဝံၤလီၤဒိအဃိသတးဒီး လဲၤဝဲဒၣ်ဆူတခီထံတခီကီၢ် လၢခံဒီးအဖိသံအဝၤသံဒီးကဟဲက့ၤကဒါက့ၤဆူအလီၢ်အိၣ်န့ၣ်လီၤ. ဘၣ်ဆၣ်နာ်က့ အဒဲးမုၣ်လၢအမ့ၢ်ဝဲဒၣ်နီၢ်ရူၤသးန့ၣ်န့ၣ် တီဒီးအမံၤပှၢ်အဃိသတးဒီး ပထံၣ်ဘၣ်ဝဲဒၣ်လၢ လၢခံန့ၣ်န့ၣ် ပတဲဒ်မးလၢဟံၣ်ဖိဃီဖိန့ၣ်န့ၣ် ကစၢ်ယွၤဒုးဒိၣ်ထီၣ်ထီထီၣ်အီၤ ဒီးဘၣ်ဆိၣ်ဂ့ၤဆိၣ်ဝါဝဲဒၣ်န့ၣ်လီၤ. အဃိသတးဒီးမုၢ်မဆါတနံၤညါအံၤလၢထံလီၢ်ကီၢ်ပူၤန့ၣ် ခီဖျိလၢတၢ်ဒုးတၢ်ယၤ ထံကီၢ်အတၢ်အိၣ်သးအဃိသတးဒီး နီၢ်ဒီမါဝၤဖိသ့ၣ်တဖၣ်ဘၣ်အိၣ်လီၤမုၢ်လီၤဖးလိာ်သကိးသးအိၣ်ဝဲ ကီၢ်အမဲရကၤစ့ၢ်ကီးန့ၣ်န့ၣ် လၢတၢ်ဖံးတၢ်မၤအဃိန့ၣ် ဟံၣ်ဖိဃီဖိ ဒူၣ်ဖိထၢဖိတနီၤန့ၣ်န့ၣ် ဘၣ်အိၣ်စီၤစုၤယံာ်လိာ်သးန့ၣ်အိၣ်ဝဲ ဘၣ်ဆၣ်နာ်က့န့ၣ်န့ၣ် လၢပတၢ်အိၣ်စီၤစုၤယံာ်လိာ်သးဆၢကတီၢ်န့ၣ်န့ၣ် ပမ့ၢ်အိၣ်ဒီးတၢ်သးတီန့ၣ်န့ၣ် ပဟံၣ်ဃီန့ၣ်န့ၣ် ကမုာ်ဝဲ တၢ်ကီတၢ်ခဲကဟဲဝဲဒၣ်ဒ်လဲၣ်ဒ်လဲၣ်နာ်သက့န့ၣ်န့ၣ် ခီဖျိလၢပအိၣ်ဒီးတၢ်သးတီအဃိန့ၣ်န့ၣ် ပလဲၤခီဖျိဝဲဒၣ်သ့န့ၣ်လီၤ. တၢ်ဃုဘီတဘီန့ၣ်န့ၣ် တဲဝဲဒၣ် တၢ်သူၣ်ထီၣ်လၢတၢ်ပျၢ်တၢ်ကမၣ်, သူၣ်ထီၣ်လၢတၢ်ပျၢ်တၢ်ကမၣ်, လံာ် 1 မိၤၡ့ အဆၢဖးဒိၣ် 45 အဆၢဖိ 5 န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်ဟံၣ်ဖိဃီဖိတဒူၣ်အဂ့ၢ်န့ၣ်လီၤ. စီၤယိၤသးဒီးဟံၣ်ဖိဃီဖိန့ၣ်န့ၣ် ပသ့ၣ်ညါဘၣ်အိၣ်ဒီးဒီပုၢ်ဝဲၢ်သ့ၣ်တဖၣ်, ဒီးဖဲတၢ်သၣ်ဝံၤလီၤဒိအဆၢကတီၢ်န့ၣ်န့ၣ် စီၤယိၤသးန့ၣ်န့ၣ် ပတဲဒ်မးလၢအဒီပုၢ်ဝဲၢ်ဆါလီၤအီၤအဃိသတးဒီး လဲၤအိၣ်ဆိးဘၣ်ဝဲဒၣ်လၢကီၢ်အဲၤကူပတူး ဒီးကဲထီၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ပမ့ၢ်ကွၢ်ကဒါက့ၤစီၤယိၤသးအတၢ်အိၣ်မူန့ၣ်န့ၣ် မ့ၢ်ပှၤတဂၤလၢအသ့ပျၢ်ဝဲဒၣ် ပှၤဂၤအတၢ်ကမၣ်ဒီးအဒီပုၢ်ဝဲၢ်အတၢ်ကမၣ်န့ၣ်လီၤ. ပထံၣ်ဘၣ်ဝဲဒၣ်တချုးလၢကဲထီၣ်စီၤပၤန့ၣ် ဘၣ်တၢ်မၤအၢမၤနးအီၤလၢကျဲအဘိဘိလီၤ. ဘၣ်ဆၣ်နာ်က့န့ၣ်န့ၣ် ပျၢ်ကွံာ်ဝဲဒၣ် ပှၤဂၤအတၢ်ကမၣ်အဃိသတးဒီး လၢခံပထံၣ်စံးဘၣ်စ့ၢ်ကီးလၢ အဝဲဒၣ်အဒီပုၢ်ဝဲၢ်န့ၣ်န့ၣ် ဟဲဃုတၢ်အီၤ, ဘၣ်ဆၣ်နာ်က့န့ၣ်န့ၣ် တၢ်သးက့ၣ်လၢအပူၤန့ၣ်တအိၣ်ဘၣ်. တၢ်လၢအဒီပုၢ်ဝဲၢ်မၤကမၣ်ဝဲသ့ၣ်တဖၣ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢအဝဲဒၣ်ပျၢ်ကွံာ်ဝဲဒၣ်ခဲလၢာ်အဃိသတးဒီး ပတဲတ့ၢ်မးလၢအဟံၣ်ဖိဃီဖိန့ၣ်န့ၣ် ဒိးန့ၢ်ဝဲဒၣ် တၢ်အီကူးအီပှဲၤတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. အဃိသတးဒီး လၢဟံၣ်တဖျၢၣ်အပူၤစ့ၢ်ကီးန့ၣ်န့ၣ် တဘျီတခီၣ်မိၢ်ပၢ်ဖိသ့ၣ်တဖၣ်န့ၣ် ပကတဲကမၣ်လိာ်သးအိၣ်, တၢ်သ့ၣ်တဖၣ်န့ၣ်အိၣ်ထီၣ်သ့နီၤ. ဘၣ်ဆၣ်နာ်က့န့ၣ်န့ၣ် ပမ့ၢ်ပျၢ်လိာ်ပကမၣ်န့ၣ်န့ၣ် ပဟံၣ်ဃီန့ၣ်န့ၣ် ကမုာ် ဒီးကဂၢၢ်ကျၢၤဝဲဒၣ်န့ၣ်လီၤ. တၢ်နွံဘီတဘီန့ၣ်န့ၣ် တဲဝဲဒၣ် ပကဘၣ်သူၣ်ထီၣ်စ့ၢ်ကီးလၢတၢ်သူၣ်ခုသးခုန့ၣ်လီၤ. လံာ်ဖံလံးပံးအဆၢဖးဒိၣ် 4 အဆၢဖိ 4 စီၤပီလူးတဲဝဲဒၣ် သးခုလၢ ကစၢ်အပူၤတဘိယူၢ်ဃီ ယစံးကဒီးသးခုတက့ၢ်န့ၣ်န့ၣ် နဟံၣ်တဖျၢၣ်အပူၤန့ၣ်န့ၣ် တၢ်သူၣ်ခုသးခုမ့ၢ်အိၣ်, တၢ်နံၣ်ကမှံမ့ၢ်အိၣ်န့ၣ်န့ၣ် တမှံၤတပျီၤ ပတဲဒ်မးလၢဟဲမုာ် ဒီးနနီၢ်ကစၢ်ဒၣ်န့ၣ် က့ၤကဒိးန့ၢ်တၢ်သူၣ်ခုသးခု, ဒီးကစၢ်ယွၤလၢအဝဲဒၣ်ပကသးခုလၢအပူၤန့ၣ်န့ၣ် ကသးခုဘၣ်ဝဲဒၣ်လၢပဃိန့ၣ်လီၤ. အဃိသတးဒီးဟံၣ်ဖိဃီဖိ လၢအိၣ်ဒီးတၢ်သးခု ဆံဆံးသ့ၣ်တဖၣ်န့ၣ်န့ၣ် ပက reminder ကဒါက့ၤအီၤစ့ၢ်ကီးလၢ တၢ်သူၣ်ခုသးခုန့ၣ်တက့ၢ်. တၢ်ဃိးဘီတဘီန့ၣ်န့ၣ် တဲဝဲဒၣ် ပကဘၣ်သူၣ်ထီၣ် ဒီးပကဘၣ်ပျဲဝဲဒၣ်ခရံာ်ပၢတၢ်လၢပဟံၣ်ပူၤ. လံာ်အ့းဖ့းစူးအဆၢဖးဒိၣ် 5 အဆၢဖိ 23 ပာ်ဖျါထီၣ်ဝဲဒၣ်လၢခရံာ်န့ၣ်န့ၣ် မ့ၢ်ဝဲဒၣ်တၢ်အခိၣ်န့ၣ်လီၤ. အဃိသတးဒီးပဟံၣ်တဖျၢၣ်အပူၤန့ၣ် အိၣ်ဒီးမိၢ်ပၢ်ဒီးဖိသ့ၣ်တဖၣ်န့ၣ်လီၤ. ပၢ်န့ၣ်န့ၣ် သုတဟံးဆူၣ်တၢ်စိတၢ်ကမီၤလၢ ဖိမုၣ်ဖိခွါဖိမါသ့ၣ်တဖၣ်အဖီခိၣ်တဂ့ၤ. မ့မ့ၢ်ပှၤလၢအကဘၣ်ဒိၣ်စိန့ၣ်န့ၣ် ထီဘိပကဘၣ်သ့ၣ်ညါလၢအမ့ၢ်ဝဲဒၣ် ကစၢ်ခရံာ်န့ၣ်တက့ၢ်. ပမ့ၢ်ဒိၣ်စိလၢပဟံၣ်ပူၤန့ၣ်န့ၣ် ကမုာ်ဒၣ်စှၤကီၢ်နံၣ်စှၤကီၢ်လါလီၤ. ဘၣ်ဆၣ်နာ်က့က့ ကစၢ်ယ့ၣ်ၡူးခရံာ်မ့ၢ်ဒိၣ်စိဒီးမ့ၢ်ပၢတၢ်လၢပဟံၣ်ပူၤ ပမ့ၢ်ပျဲအီၤန့ၣ်န့ၣ် ပဟံၣ်န့ၣ်န့ၣ် ကမုာ်ဝဲဒၣ်လီၤထူလီၤယိာ်န့ၣ်လီၤ. ပထံၣ်ဘၣ်ဝဲဒၣ်လၢလံာ်မၤတၢ်အပူၤ ပှၤတဂၤလၢအမ့ၢ်ဝဲဒၣ်သုးခိၣ်စီၤကန့လံအဂ့ၢ်န့ၣ်န့ၣ် ပထံၣ်ဘၣ်ဝဲဒၣ် အဝဲဒၣ်ဟံၣ်ဖိဃီဖိတဒူၣ်န့ၣ်န့ၣ် မ့ၢ်ဝဲဒၣ်ပှၤလၢအဲၣ်ထူအဲၣ်ယွၤ ဒီးပျဲဝဲဒၣ်ကစၢ်ယ့ၣ်ၡူးခရံာ်ပၢတၢ်လၢအဟံၣ်ပူၤန့ၣ် ပသ့ၣ်ညါဘၣ်ဝဲ အဃိသတးဒီးကဲထီၣ်ဝဲဒၣ်တၢ်မၤစၢၤလၢစီၤပ့းတရူးအဂီၢ်န့ၣ်လီၤ. ပှၤတနီၤနီၤ တုၤမ့ၢ်ကဲထီၣ်ဝဲဒၣ်သုးခိၣ်သုးနၢ်န့ၣ်န့ၣ် ပတဲတ့ၢ်မးလၢ ကပျဲဝဲဒၣ် ကစၢ်ယ့ၣ်ၡူးခရံာ်လၢကပၢတၢ်လၢဟံၣ်ပူၤတသ့ဘၣ်. ခီဖျိလၢအဝဲကဲဝဲဒၣ်သုးခိၣ်သုးနၢ်အဃိန့ၣ်န့ၣ် ပၢတၢ်လၢဟံၣ်ဖိဃီဖိန့ၣ်အိၣ်ဝဲဒၣ်ပထံၣ်ဝဲဒၣ် ဘၣ်ဆၣ်နာ်က့န့ၣ်န့ၣ် ပမ့ၢ်ပျဲဝဲဒၣ် ကစၢ်ယ့ၣ်ၡူးခရံာ်လၢအမ့ၢ်ကဲပခိၣ် ဒီးပၢတၢ်လၢပဟံၣ်ပူၤန့ၣ်န့ၣ် ပဟံၣ်န့ၣ်ကမုာ်ဒီးကဘၣ်ဆိၣ်ဂ့ၤန့ၣ်လီၤ. တၢ်ခွံဘီတဘီန့ၣ်န့ၣ် တဲဝဲဒၣ်ပကဘၣ်သူၣ်ထီၣ်အီၤလၢ တၢ်ဒိကနၣ်မၤထွဲ ယွၤအကလုၢ်န့ၣ်လီၤ. တၢ်ဒိကနၣ်မၤထွဲယွၤအကလုၢ်န့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 119 အဆၢဖိ 2 န့ၣ် ပာ်ဖျါထီၣ်ဝဲဒၣ် ဒီးယတိၢ်န့ၢ်ဝဲဒၣ်နတၢ်အုၣ်က့ၤခီၣ်က့ၤန့ၣ်န့ၣ် မ့ၢ်ဝဲဒၣ်တၢ်လၢ တၢ်ဆိၣ်ဂ့ၤဖးဒိၣ်တခါန့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ် ပှၤလၢအတိၢ်န့ၢ်ဒီးမၤထွဲဝဲဒၣ်ကစၢ်ယွၤအကလုၢ်ကထါန့ၣ်န့ၣ် လံာ်စီဆှံမုၢ်ကဒီးယဖးဖျါထီၣ်တ့ၢ်ဝဲ ပဒီပုၢ်ဝဲၢ်စီၤအံၣ်စရ့လးဖးဖျါထီၣ်တ့ၢ်ဝဲအသိးန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပမ့ၢ်အိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်န့ၣ်န့ၣ် တၢ်ကီတၢ်ခဲမ့ၢ်ဟဲဘၣ်ဆၣ်နာ်က့န့ၣ်န့ၣ် ပဟံၣ်န့ၣ်န့ၣ် တလီၤပှီၢ်ဘၣ်. အဃိသတးဒီး မ်ပကမ့ၢ်သကိးပှၤသ့ၣ်တဖၣ်လၢအိၣ်မူ ဒီးမၤထွဲဒ်ကစၢ်ယွၤအကလုၢ်ကထါအသိးန့ၣ်တက့ၢ်. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်ခွံဘီ လၢပမၤလိသကိးအီၤန့ၣ်လီၤ. တၢ်ကတိၤလၢခံဒ်တစဲးန့ၣ်လီၤ. လံာ်ယိၤဘးအဆၢဖးဒိၣ် 22 အဆၢဖိ 21 ပာ်ဖျါထီၣ်ဝဲဒၣ် ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၢ်ကဘၣ်နၤလီၤ. ပထံၣ်ဘၣ်ဝဲဒၣ်လၢဟံၣ်ဖိဃီဖိတဒူၣ် လၢအမ့ၢ်ဝဲဒၣ် စီၤယိၤဘးန့ၣ်လီၤ. အဝဲဒၣ်ဟံၣ်ဖိဃီဖိန့ၣ်န့ၣ် သူၣ်လီၤဝဲဒၣ် အဟံၣ်လၢလၢၢ်ဖီခိၣ် လၢအမ့ၢ်ဝဲဒၣ်ကစၢ်ခရံာ်န့ၣ်လီၤ. ပကွၢ်ကဒါက့ၤ တၢ်ကီတၢ်ခဲဟဲဘၣ်အီၤန့ၣ်န့ၣ် ဘၣ်နးနးကျိၤကျိၤန့ၣ်လီၤ. အဝဲန့ၣ်မ့ၢ်ပှၤလၢဒိၣ်ကျိၣ်ဒိၣ်စ့ အိၣ်ဒီးဖိလံၤအါအါဂီၢ်ဂီၢ်န့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် တၢ်ကီတၢ်ခဲဟဲတဘျီဃီန့ၣ်န့ၣ် ပထံၣ်ဘၣ်ဝဲဒၣ်လၢအဝဲဒၣ်န့ၣ်န့ၣ် ပတဲဒ်မးလၢတၢ်လီၤမၢ်ကွံာ်ဝဲဒၣ်ခဲလၢာ် အဃိန့ၣ်န့ၣ် အဝဲဒၣ်ထဲအဒီမါဝၤခံဂၤန့ၣ်န့ၣ် ပတဲဒ်မးလၢဟံးဃာ်ဂၢၢ်ကျၢၤဝဲဒၣ်တၢ်နာ်, ဘၣ်ဆၣ်နာ်က့လံာ်စီဆှံပာ်ဖျါထီၣ်ဝဲဒၣ်လၢအမါန့ၣ်န့ၣ် သးန့ၣ်ကဒံကဒါအဃိသတးဒီး တဲဝဲဒၣ်လၢဆိၣ်န့ၢ်ယွၤဒီးသံ, ဘၣ်ဆၣ်နာ်က့အဝဲန့ၣ်န့ၣ် အသူၣ်လီၤဝဲဒၣ်အတၢ်နာ်လၢယွၤအပူၤအဃိသတးဒီး ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်အမါ, မ်ပသုတတဲတၢ်ဒ်န့ၣ်တဂ့ၤ. အဝဲန့ၣ်န့ၣ် ပာ်ဖျါထီၣ်ဝဲဒၣ် လၢတၢ်အဲၣ်တၢ်ကွံတၢ်ဆီၣ်လီၤသးတၢ်ဂ့ၢ်ခွံမံၤ လၢပမၤလိအီၤန့ၣ်န့ၣ် အိၣ်ဝဲဒၣ်ဒီးစီၤ ပတဲဒ်မးလၢစီၤယိၤဘးလၢလၢပှဲၤပှဲၤအဃိသတးဒီး လၢခံန့ၣ်န့ၣ် ကစၢ်ယွၤန့ၣ်ဆိၣ်ဂ့ၤအီၤအါဒိၣ်န့ၢ်ဒံးအလီၢ်န့ၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး လၢတၢ်ဂ့ၢ်လၢအမ့ၢ်ဝဲဒၣ် ဒ်သိးပဟံၣ်ကမုာ် ဒီးကဂၢၢ်ကျၢၤအဂီၢ်န့ၣ်န့ၣ် ပကဘၣ်သူၣ်ထီၣ်အီၤလၢ လၢၢ်အခိၣ်န့ၣ်လီၤ. အဃိသတးဒီးပကသူၣ်ထီၣ်က့ၤအီၤလၢ တၢ်ဂ့ၢ်ခွံထံၣ်န့ၣ်လီၤ. လၢခံကတၢၢ်န့ၣ်န့ၣ် ယအဲၣ်ဒိးမၤကတၢၢ်က့ၤဝဲဒၣ် တၢ်ဒိတခါဒ်န့ၣ်လီၤ. တၢ်ဒိတခါန့ၣ်န့ၣ် တဲဝဲဒၣ်လၢတီၢ်ဖုၣ်ကၠိတဖျၢၣ်အပူၤန့ၣ်န့ၣ် ပထံၣ်ဘၣ်ဝဲဒၣ်ပှၤဖိသၣ်အိၣ်ဝဲဒၣ်အါဂၤ ဒီးမၤလိဝဲဒၣ်တၢ်ဂ့ၢ်တၢ်ကျိၤန့ၣ်န့ၣ် မ့ၢ်ဝဲဒၣ်ကဘီယူၤအဂ့ၢ်န့ၣ်လီၤ. ဒီးလၢအကျါပှၤဖိသၣ်တဂၤန့ၣ်န့ၣ် မၤလိတၢ်ဒီး ပတဲဒ်မးအသးစဲဒိၣ်မး အဃိသတးဒီးအဝဲဒၣ်က့ၤတုၤလၢဟံၣ်န့ၣ်န့ၣ် သံကွၢ်ဝဲဒၣ်အပၢ်, ပၢ်ဧၢ, လၢပမၤလိတၢ်လၢကၠိန့ၣ်န့ၣ် သရၣ်မုၣ်တဲဝဲဒၣ်လၢကဘီယူၤန့ၣ် ဘၣ်တၢ်တ့အီၤဖးဒိၣ် ပှၤကညီ တြီၢ်ဖးအါညါ, ပတဲဒ်မးလၢအပၣ်ကၣ်န့ၣ် ဒိၣ်အစဲဒိၣ်, အဃိသတးဒီးမ့ၢ်ဧါ, သံကွၢ်ဝဲဒၣ်အပၢ်, အပၢ်တဲမ့ၢ်လီၤ. ဒီးလၢအဝဲသ့ၣ်တဲလိာ်သကိးသးအဆၢကတီၢ်န့ၣ်န့ၣ် နၢ်ဟူဝဲဒၣ်လၢကဘီယူၤဟဲလၢတၢ်ဖးဖီန့ၣ်, ဒီးအဝဲဒၣ်အပၢ်တဲဖိဧါ, အဝဲန့ၣ်န့ၣ်မ့ၢ်ဒၣ်ကဘီယူၤန့ၣ်လီၤ. ပကလဲၤကွၢ်သကိး ကဘီယူၤဒိၣ်ထဲလဲၣ်န့ၣ် နကသ့ၣ်ညါ. ဖဲန့ၣ် ဒီဖိပၢ်ခံဂၤန့ၣ်စံၣ်လီၤန့ၣ် အပၢ်နဲၣ်ထီၣ်ဝဲဒၣ် ကဘီယူၤတဘ့ၣ်လဲၣ်လၢတၢ်ဖးဖီန့ၣ်, အဖိခွါကွၢ်ထီၣ်တဘျီဃီန့ၣ်န့ၣ် ကဘီယူၤတဘ့ၣ်ဆံးဆံးဖိလီၤ. ဟးလၢမုၢ်ဖးဖီန့ၣ် တဲဝဲဒၣ်ကဘီယူၤတဘ့ၣ်န့ၣ် နဲသိ အိၣ်ထဲသိဒၣ်ယစုအဆၣ်လီၤမ့ၢ်န့ၣ်, ပၢ်တဲဝဲဒၣ်လၢကဘီယူၤန့ၣ်ဒိၣ်န့ၢ်န့ၣ် တဒိၣ်ဆံးန့ၢ်ဒံးယစုဒံး, ဒီးပၢ်တဲအီၤတမ့ၢ်ဘၣ်, အဝဲန့ၣ်န့ၣ်လဲၤဖးယံၤ, ဒီးပတဲဒံးမးလၢနမ့ၢ်အိၣ်ဘူးဘူးန့ၣ်န့ၣ် နကထံၣ်ဘၣ်ဝဲဒၣ်န့ၣ် ကဒိၣ်ထဲလဲၣ်န့ၣ် နကသ့ၣ်ညါန့ၣ်လီၤ. အဝဲအသးတမုာ်ဘၣ်, အမၤလိဝဲဒၣ်လၢကၠိန့ၣ် တဲဝဲဒၣ်ကဘီယူၤန့ၣ်ဒိၣ်ပသံလီၤ. ဒီးထံၣ်လၢမုၢ်ဖးဖီနာ်က့န့ၣ် အပၢ်တဲအီၤဒိၣ်နာ်က့, အဝဲထံၣ်ဘၣ်န့ၣ် ဆံးဆံးဖိန့ၣ်လီၤ. ဘၣ်ဆၣ်နာ်က့ အပၢ်သ့ၣ်ညါဝဲဒၣ်လၢဖိခွါတဂၤအံၤဒီး သးဆဲဝဲဒၣ်လၢကဃုသ့ၣ်ညါဝဲဒၣ်အဃိသတးဒီး အပၢ်ဟံးန့ၢ်တၢ်ဆၢကတီၢ်, ဒီးလဲၤဝဲဒၣ်ဆူကဘီယူၤအပျီ, ဒ်သိးကလဲၤကွၢ်ကဘီယူၤန့ၣ်လီၤ. ဒီးပတဲဒံးမးလၢလဲၤတုၤလၢကဘီယူၤ, ပတဲဒံးမးလၢအ ground န့ၣ်န့ၣ် ထံၣ်ကၠိဃာ်ဝဲဒၣ်ကဘီယူၤန့ၣ် အတၢ်ဒိၣ်ထီၣ်တကဲ, တဲအံၤ ပၢ်တၢ်ခါအံၤ ကဘီယူၤတဘ့ၣ်ဒိၣ်ဒီး ဒိၣ်ထီၣ်တစဲးဖိ, ဒီးလဲၤဘူးထီၣ်န့ၣ် ဒိၣ်ထီၣ်ဒိၣ်ထီၣ်ဒိၣ်ထီၣ် တုၤလၢလဲၤတုၤလၢကဘီယူၤထံန့ၣ်န့ၣ် ပတဲဒံးမးလၢ ကဘီယူၤတဘ့ၣ်န့ၣ်ဒိၣ်ထဲလဲၣ်န့ၣ်န့ၣ် အိၣ်ဒၣ်လၢအဘ့ဖီလာ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢအဝဲဒၣ်ပလၢၢ်ဘၣ်က့ၤဝဲဒၣ် လၢကဘီယူၤန့ၣ်န့ၣ် ဒ်ယမၤလိတ့ၢ်အသိး, ဒီးဒ်ယပၢ်တဲတ့ၢ်ယၤအသိးန့ၣ်န့ၣ် မ့ၢ်တၢ်လၢအဒိၣ်စဲဃဲၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် အပၢ်န့ၣ်ဟးကွၢ်စ့ၢ်ကီးလၢ ကဘီယူၤပူၤအိၣ်ဒီးစဲးဖီကဟၣ်ပာ်ကၢ်န့ၣ် ဖးတဒိၣ်လီၤဆ့ၣ်နီၤဃံလၤ, ဒီးပတဲဒံးမးလၢတြီၢ်ဝဲဒၣ်ပှၤကညီအါအါဂီၢ်ဂီၢ်န့ၣ်န့ၣ် ပသ့ၣ်ညါဘၣ်လၢအဝဲဒၣ်န့ၣ်န့ၣ် နၢ်ပၢၢ်က့ၤဝဲဒၣ်န့ၣ်လီၤ. အဃိသတးဒီးတၢ်လၢပဝဲဒၣ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်န့ၣ်န့ၣ် ပတၢ်အိၣ်မူန့ၣ်န့ၣ် တဘျီတခီၣ်န့ၣ် ပလီၤဂာ်ဒ်ဖိသၣ်အသိးအိၣ်ဝဲဒၣ်န့ၣ်လီၤ. ပနၢ်ဟူဘၣ်ဝဲဒၣ်လၢပှၤတဲဝဲဒၣ်လၢကစၢ်ယွၤန့ၣ်ဒိၣ်ဝဲ, ဒီးဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤ. အိၣ်ဒၣ်ပနၢ်ဟူဘၣ်လီၤ. ခီဖျိလၢပတအိၣ်ဘူးဘၣ်အီၤအဃိန့ၣ်န့ၣ် ပနၢ်ဟူဘၣ်ဒၣ်ပှၤတၢ်ဂ့ၤန့ၣ်န့ၣ် ပတဲဒံးမးလၢကစၢ်ယွၤအတၢ်မၤဂ့ၤဒိၣ်န့ၣ်န့ၣ် ပတသ့ၣ်ညါဘၣ်. မုၢ်တနံၤလၢပမ့ၢ်ရ့ဒီးကစၢ်ယွၤဘူးဘူးတံၢ်တံၢ်န့ၣ်န့ၣ် ကစၢ်ယွၤန့ၣ်ဒိၣ်ထဲလဲၣ်ဂ့ၤထဲလဲၣ်န့ၣ်န့ၣ် ပကသ့ၣ်ညါဘၣ်ဝဲဒၣ်န့ၣ်လီၤ. အဃိသတးဒီးလံာ်ယိၤဘး အဆၢဖးဒိၣ် 22 အဆၢဖိ 21 တဲဝဲဒၣ် ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤန့ၣ်လီၤ. ကစၢ်ယွၤကဆိၣ်ဂ့ၤအကလုၢ်ကထါလၢတဆၢကတီၢ်နၣ်ရံၣ်ဝဲအံၤ, ဒီးတဘျီဃီကဆိၣ်ဂ့ၤက့ၤပဝဲဒၣ်ခရံာ်ဖိဟံၣ်ဖိဃီဖိသ့ၣ်တဖၣ် လၢပကသူၣ်လီၤသကိး, ဒီးမၤသီထီၣ်သကိးပတၢ် ပခရံာ်ဖိဟံၣ်ဖိဃီဖိဒ်သိးကမုာ်, ဒီးကဂၢၢ်ကျၢၤအဂီၢ်လၢတၢ်ဂ့ၢ်ခွံထံၣ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲဒၣ်ကိးဒံနီၢ်ဒဲးန့ၣ်တက့ၢ်.